တၢ်လၢပှၤကညီ တၢ်လၢကစၢ်ယွၤအတၢ်ဘၣ်တ့လၢအမ့ၢ်ဝဲဒၣ် ပဝဲသ့ၣ်ပှၤကညီသ့ၣ်တဖၣ်န့ၣ် မ့တမ့ၢ်လၢ ပှၤဟံးအီၤမူဒါ ဒီးမ့တမ့ၢ်လၢပှၤတူၢ်တၢ်လၢအ လၢပှၤဟံးပှၤမူဒါ ဒီးမ့တမ့ၢ်ပှၤလၢအတူၢ်တၢ်လၢပဂီၢ်အိၣ်န့ၣ် ပဝဲသ့ၣ်ပှၤကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ် ပထံၣ်ဘၣ်လၢပအိၣ်တသ့ဘၣ်မ့ၢ်နီၤ, ပအိၣ်တသ့ဘၣ်. အဃိဒီးပထံၣ်ဘၣ်လၢ ယွၤန့ၣ် တ့လီၤဝဲဒၣ်ပှၤဝံၤတဘျီဃီန့ၣ် ဟံးပှၤမူဒါလၢလၢပှဲၤပှဲၤ, အဝဲအဲၣ်ဒိးဟံးပှၤမူဒါအလၢပှဲၤလီၤ. ဒီးတကးဒံးဘၣ် အဝဲဒၣ်ဝဲလီၤ ပကယဲၢ်ပကမၤကမၣ်တၢ်ဒ်လဲၣ်ဒ်လဲၣ်တလိၣ်ဘၣ်. အဝဲကပျၢ်ပှၤဒီးကတူၢ်ပှၤအဂီၢ်, အဝဲကဟံးန့ၢ်ဝဲဒၣ်တၢ်သ့ၣ်တဖၣ်န့ၣ်ခဲလၢာ်အဂီၢ် တ့လီၤဝဲပှၤ, တ့လီၤဝဲပှၤအဃိဒီး ပတစံးဘျုးက့ၤကစၢ်ယွၤအဘျုးလၢအဘၣ်ပှၤအိၣ်တသ့ဘၣ်နီၤ. အဃိဒီးခီဖျိလၢတၢ်သ့ၣ်တဖၣ်န့ၣ်အဃိဒီး တနံၤညါအံၤပထံၣ်ဘၣ် တၢ်လၢပှၤကညီသ့ၣ်တဖၣ်အံၤန့ၣ် အိၣ်မူဝဲဒၣ်ဒီးဃုဝဲဒၣ်ပှၤလၢအကဟံးန့ၢ်အီၤမူဒါ, ဒီးအိၣ်ဝဲဒၣ်တဂၤတသ့ဘၣ်အဃိဒီး အိၣ်ဒီးကရၢကရိသ့ၣ်တဖၣ် မၤထီၣ်ဝဲဒၣ်ကရၢကရိ, ဒီးမ့ၢ်လၢကရၢကရိအိၣ်လံအဃိဒီး အိၣ်ဒီးကရၢကရိအလီၢ်ခၢၣ်သး, ဒီးအိၣ်ဒီးတၢ်သ့ၣ်ညါလီၤဆီ, ဒီးတၢ်သ့ၣ်တဖၣ်အံၤန့ၣ် မ့ၢ်တအိၣ်န့ၣ် ပှၤကညီန့ၣ် တၢ်သူၣ်မံသးမုာ်ဒီးတသ့ဘၣ်. ပစံးတၢ်ဒိ နတၢ်ထူးတၢ်တီၤအိၣ်မ့ၢ်အါထဲလဲၣ်ထဲလဲၣ်ဘၣ်ဆၣ်, နတၢ်ထူးတၢ်တီၤအဝဲအံၤန့ၣ် ဒ်သိးသုတလီၤမၢ်တဂ့ၤအဂီၢ်, ပှၤလၢအဟံးဃာ်မူဒါမ့ၢ်ဂ့ၤ, ကရၢကရိတခါလၢအဟံးဃာ်မူဒါ ဒ်သိးနတၢ်ထူးတၢ်တီၤသုတလီၤ သုတဟါမၢ်ကွံာ်တဂ့ၤအဂီၢ်မ့ၢ်ဂ့ၤ, တၢ်လီၢ်တတီၤလၢအဟံးဃာ်မူဒါ ဒ်သိးနတၢ်ထူးတၢ်တီၤသ့ၣ်တဖၣ် သုတဟါမၢ်အီၤတဂ့ၤ, မ့ၢ်တအိၣ်န့ၣ် ပတၢ်ထူးတၢ်တီၤမ့ၢ်နာ်က့ထဲလဲၣ်ထဲလဲၣ် ပသးမံတသ့ဘၣ်. တၢ်သူၣ်မံသးမုာ်အိၣ်ဒီးပှၤတသ့ဘၣ်. အဃိသတးဒီးတနံၤညါအံၤ ပှၤလၢအဟံးပှၤမူဒါ ဒီးပှၤလၢအတူၢ်တၢ်လၢပဂီၢ်အံၤန့ၣ် မ့ၢ်တအိၣ်လၢပတၢ်အိၣ်မူအပူၤန့ၣ် ပလဲၤတၢ်တသ့ဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤန့ၣ် ဟံးပှၤမူဒါအလၢအပှဲၤ အဃိဒီးတ့လီၤပှၤလီၤ. ပမ့ၢ်ကွၢ်လၢအတ့လီၤဝဲဒၣ် မိၢ်ဒိၣ်ပၢ်ဒိၣ်အဆၢကတီၢ်န့ၣ် ဟံးဝဲမူဒါလၢလၢပှဲၤပှဲၤလီၤ. တ့လီၤန့ၢ်ဝဲဒၣ်တၢ်အဂုၤအဂၤလၢကဘၣ်အိၣ်ဝဲအလီၢ်, ကဘၣ်အီၣ်ဝဲတၢ်အီၣ်သ့ၣ်တဖၣ်, ဒီးတနံၤဘၣ်တနံၤကဘၣ်လဲၤတၢ်ဒ်လဲၣ်, တ့လီၤကွံာ်ဝဲဒၣ်ကလုာ်သ့ၣ်တဖၣ်လၢကအံးကွၢ်ပၢဆှၢအီၤ, ဟံးဝဲဒၣ်မူဒါလၢလၢပှဲၤပှဲၤဝံၤမး ပထံၣ်ဘၣ်လၢကစၢ်ယွၤတ့လီၤပှၤလီၤ. အဃိဒီးပမ့ၢ်တၢ်ဘၣ်တ့လၢအထီကတၢၢ် ဒီးပမ့ၢ်ပှၤသ့ၣ်တဖၣ်လၢဘၣ်စံးဘျုးစံးဖှိၣ်က့ၤကစၢ်ယွၤအဘျုးလၢအဘၣ်ပှၤသ့ၣ်တဖၣ်အံၤ ဒိၣ်ဒိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢ ကစၢ်ယွၤအဒုၣ်အဒါ လၢအမ့ၢ်ဝဲဒၣ်မုၣ်ကီၤလံၢ်အံၤ အတၢ်ကွဲန့ၢ်လွဲန့ၢ်ပဝဲသ့ၣ်ပှၤကညီသ့ၣ်တဖၣ်အဃိဒီး တနံၤညါအံၤပဝဲပှၤကညီန့ၣ် စးထီၣ်လၢမိၢ်ဒိၣ်ပၢ်ဒိၣ်ခံဂၤတဒိကနၣ်ကစၢ်ယွၤအကလုၢ်ကထါဝံၤအလီၢ်ခံဝံၤန့ၣ် တၢ်မၤအသးဒီးပှၤကညီန့ၣ် ပှၤလၢအကဟံးအီၤမူဒါတဂၤန့ၣ် လီၤမၢ်ကွံာ်ဒီးအီၤ. အဃိတနံၤညါအံၤပှၤကညီသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ, မ့ၢ်မတၤကဟံးယၤမူဒါလဲၣ်, မ့ၢ်တၢ်ကတူၢ်တၢ်လၢယဂီၢ်လဲၣ်, ဘၣ်အဝဲသ့ၣ်န့ၣ် ဘၣ်စးထီၣ်ဃုဝဲလီၤ. ဘၣ်မနုၤအဃိလဲၣ်, ခီဖျိလၢတဒိကနၣ်ကစၢ်ယွၤအကလုၢ်, မိၢ်ဒိၣ်ပၢ်ဒိၣ်ခံဂၤတဒိကနၣ်ကစၢ်ယွၤအကလုၢ်အဃိဒီး ပှၤလၢအဟံးပှၤမူဒါခဲလၢာ်ခဲဆ့တဂၤလၢအမ့ၢ်ဝဲဒၣ် တၢ်ဘၣ်တ့ကစၢ်ယွၤလီၤမၢ်ကွံာ်ဝဲလၢပတၢ်အိၣ်မူအပူၤန့ၣ်, ခီဖျိလၢကစၢ်ယွၤလီၤမၢ်ကွံာ်လၢပတၢ်အိၣ်မူအဃိန့ၣ်, တနံၤညါအံၤပှၤကညီအလီၤစၢၤလီၤသွဲၣ်သ့ၣ်တဖၣ်အံၤ ပထံၣ်ဘၣ်လၢ ဘၣ်ဃုက့ၤဝဲဒၣ် တၢ်အလီၤမၢ်ဝဲန့ၣ်ဒီး ပထံၣ်ဘၣ်လၢတၢ်ကီတၢ်ခဲန့ၣ်, ဒီးစးထီၣ်လၢပှၤကညီန့ၣ် ဃုဝဲဒၣ် မ့ၢ်မတၤကဟံးယၤမူဒါလဲၣ်, မ့ၢ်မတၤတဂၤကတူၢ်တၢ်လၢ ယမၤကမၣ်တၢ်သ့ၣ်တဖၣ်လဲၣ်, ဃုဝဲတၢ်ဝဲအံၤ ဃုဝဲတၢ်ဝဲအံၤ ဃုဝဲတၢ်ဝဲအံၤဒီး ပထံၣ်ဘၣ်လၢမုၢ်မဆါတနံၤအံၤန့ၣ် တၢ်ဘူၣ်ထီၣ်ဘါထီၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤသ့ၣ်တဖၣ်မ့ၢ်ဂ့ၤ, တၢ်နာ်အကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ အါထီၣ်ဝဲဒၣ်မ့ၢ်နီၤ. အဃိဒီးပကဆိကမိၣ်ကွၢ် အဆိကတၢၢ် စးထီၣ်လၢမိၢ်ဒိၣ်ပၢ်ဒိၣ်ခံဂၤဘၣ်တၢ်ဟီထီၣ်ကွံာ်အီၤလၢအဂ့ၤဒၣ်တၢ်သၣ်ဝံၤအလီၢ်ခံန့ၣ် ပထံၣ်ဘၣ်ဝဲဒၣ် အိၣ်ဖှိၣ်ထီၣ်ဝဲဒၣ်ခံဂၤ ဒ်လံာ်စီဆှံတဲဝဲအသိးမ့ၢ်နီၤ, ထီၣ်ဖိခံဂၤ ဒီးထီၣ်ဖိခံဂၤန့ၣ် ပှၤဖိခံဂၤန့ၣ် ပထံၣ်ဘၣ်လၢတဘျီဃီန့ၣ်မၤတၢ်မနုၤန့ၣ် ဃုဝဲဒၣ်ကစၢ်ယွၤ, စးထီၣ်ဃုဝဲဒၣ်ကစၢ်ယွၤလၢတၢ်မနုၤ, စးထီၣ်ဃုဝဲဒၣ်ကစၢ်ယွၤလၢ လုၢ်ထီၣ်တၢ်, လုၢ်ထီၣ်တၢ်, ပထံၣ်ဘၣ်လီၤ ဒီပုၢ်ဝဲၢ်ခံဂၤကိးလီၤအသး, ဒီး ဃုဝဲဒၣ် ပှၤလၢအကဟံးအီၤမူဒါ, ဒီးပှၤလၢအကတူၢ်တၢ်လၢအဂီၢ်, ခီဖျိလၢအတၢ်အခီၣ်ဆံးလၢအအိၣ်လၢအပူၤ လၢအမ့ၢ်ဝဲဒၣ်ကဘၣ်ဃုကစၢ်ယွၤ, ဒီးလဲၤဃုဝဲဒၣ်ကစၢ်ယွၤလၢတၢ်လုၢ်, ဒီးတဂၤဒီးတဂၤလဲၤစိာ်ဝဲဒၣ်အတၢ်လုၢ်တဒ်သိးဘၣ်, ဒီးတဂၤဒီးတဂၤအတၢ်လဲၤဃုတၢ်အတၢ်နာ်စ့ၢ်ကီး တဒ်သိးဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ ပှၤကညီန့ၣ် စးထီၣ်လၢအဃုကစၢ်ယွၤအမုၢ်နံၤဝဲန့ၣ်လီၤ. ပထံၣ်ဘၣ်လၢမၤသံမၤဝီလိာ်သး ဃုကစၢ်ယွၤဒ်သိး ကမၤန့ၢ်တၢ်ဘံၣ်တၢ်ဘၢ, ဃုကစၢ်ယွၤဒ်သိး ကမၤန့ၢ်ဝဲဒၣ်ပှၤလၢအဟံးအီၤမူဒါဒီးအတူၢ်တၢ်လၢအဂီၢ် ဘၣ်ဆၣ်သနာ်က့ဒီး ပထံၣ်ဘၣ်ဝဲဒၣ်လၢအတၢ်ဃုကစၢ်ယွၤအပူၤ, ပမ့ၢ်ဖးကွၢ် 1 မိၤၡ့အဆၢဒိၣ် 4 အဆၢဖိ 8 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဘၣ်တၢ်မၤသံမၤဝီ, ဒီးတကးဒံးဘၣ် 1 မိၤၡ့အဆၢဒိၣ် 4 အဆၢဖိ 15 န့ၣ် ပထံၣ်ဘၣ်ဝဲဒၣ်လၢပှၤကညီန့ၣ် ဘၣ်ဆိၣ်အၢ, ဘၣ်ဆိၣ်အၢဖဲန့ၣ် ခီဖျိလၢ မၤသံဝဲဒၣ်အပုၢ်အဃိဒီးပထံၣ်ဘၣ်လၢကစၢ်ယွၤအတၢ်ဆိၣ်အၢ, အဝဲအံၤန့ၣ်ပှၤဃု ကစၢ်ယွၤအဆိကတၢၢ် ဃုဝဲဒၣ်ခီဖျိလၢလုၢ်ထီၣ်တၢ်, ဘၣ်ဆၣ်သနာ်က့ဒီး ဃုဝဲဒၣ်ကစၢ်ယွၤဘၣ်ဆၣ် တထံၣ်ကစၢ်ယွၤဘၣ်, မ့မ့ၢ်တခီကဲထီၣ်က့ၤဝဲဒၣ်လၢတၢ်မၤသံမၤဝီ, အဃိဒီး တနံၤညါအံၤအလီၢ်လၢပဆိကမိၣ်နီၤ, အဃိတနံၤညါအံၤဒ်န့ၣ်အသိးလီၤ. ဒီးလီၤဆီဒၣ်တၢ် ပမ့ၢ်ကွၢ်က့ၤတုၤလၢ 1 မိၤၡ့အဆၢဒိၣ် 11 ပူၤနီၤ, 1 မိၤၡ့အဆၢဒိၣ် 11 ပူၤဝဲန့ၣ် အဝဲသ့ၣ်န့ၣ် တဲဝဲဒၣ် ပကအိၣ်ဃူအိၣ်ဖိးလိာ်ပသး, ပကအိၣ်ဃူအိၣ်ဖိးလိာ်ပသးဒီး ပကဘှီထီၣ်တၢ်သူၣ်ထီၣ်ဖးထီတဖျၢၣ်, ဒ်သိးပကလဲၤလၢကစၢ်ယွၤအအိၣ်, အခီပညီ ဃုဝဲဒၣ် တၢ်ဘံၣ်တၢ်ဘၢ, ဃုဝဲဒၣ်ပှၤလၢအကဟံးအီၤမူဒါ, ဘၣ်မနုၤအဃိလဲၣ် ပှၤလၢအဟံးအီၤမူဒါဒီးအဝဲလီၤဖးတ့ၢ်ဝဲဝံၤလံအဃိနီၤ. ဒီးစးထီၣ်လၢ ဂုာ်ကျဲးစၢးအိၣ်ဃူအိၣ်ဖိးဝဲလီၤ. ဂုာ်ကျဲးစၢးဝဲဒၣ်အဂ့ၤကတၢၢ် ဒ်သိးကအိၣ်ဝဲဒၣ်တပူၤဃီဒီးကလဲၤ ကဘှီထီၣ်တၢ်သူၣ်ထီၣ်ဖးထီဒီးကလဲၤဆူကစၢ်ယွၤအအိၣ်ဘၣ်ဆၣ်, ပထံၣ်ဘၣ်လၢ တၢ်လီၤဖးအကလုာ်ကလုာ်သ့ၣ်တဖၣ်န့ၣ် စးထီၣ်ကဲထီၣ်အသးလၢတၢ်လီၤဖဲးနီၤ. အဃိတနံၤညါအံၤ ကစၢ်ယွၤ အတၢ်ကတဲာ်ကတီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအကျဲမ့ၢ်နီၤ. ပမ့ၢ်တနၢ်ပၢၢ်အကျဲဒီးပဃုကစၢ်ယွၤ, ပဃုအီၤလၢကျဲအကမၣ်န့ၣ် ဒ်ပဆိကမိၣ်အသိးဒီး ပဆိကမိၣ်လၢပဃုကစၢ်ယွၤဒီးပကမၤန့ၢ်တၢ်သူၣ်မံသးမုာ်ဘၣ်ဆၣ်, ပမ့ၢ်ဃုဘၣ်ဃုကစၢ်ယွၤလၢကျဲလၢအကမၣ်န့ၣ် ပမၤန့ၢ်ဝဲဒၣ်တၢ်သူၣ်မံသးမုာ်သ့ၣ်တဖၣ်န့ၣ် တသ့ဝဲစ့ၢ်ကီးဘၣ်န့ၣ် ပထံၣ်လၢကစၢ်ယွၤကလုၢ်ကထါတိာ်ပှၤမ့ၢ်နီၤ. ဒီးသၢမံၤတမံၤန့ၣ် ပမ့ၢ်ကွၢ်က့ၤလၢ 1 မိၤၡ့အဆၢဒိၣ် 31 နီၤ, 1 မိၤၡ့အဆၢဒိၣ် 31 ဒီး အန့ၣ် 2 မိၤၡ့သ့ၣ်တဖၣ် 3 မိၤၡ့သ့ၣ်တဖၣ်ပူၤဝဲန့ၣ် ပထံၣ်ဘၣ် အဝဲသ့ၣ်န့ၣ် ဃုဝဲကစၢ်ယွၤတဘၣ်ဝဲန့ၣ် ဒ်အတၢ်ဆိကမိၣ်အိၣ်ဝဲဒၣ်လၢ တၢ်ဝဲအံၤဒုးကမ့ၢ်ကစၢ်ယွၤလီၤဝဲန့ၣ် အဝဲသ့ၣ်တ့ထီၣ်ဝဲဒၣ်တၢ်ဂီၤ, တ့ထီၣ်ဝဲဒၣ်တၢ်ဂီၤ ဒီးပထံၣ်ဘၣ်လၢ ဘါဝဲဒၣ်ကစၢ်ယွၤ, ဒီးစးထီၣ်ဖဲန့ၣ်န့ၣ် ပမ့ၢ်ကွၢ်လၢ စီၤယၤကိာ်, ပမ့ၢ်ကွၢ်လၢစီၤယၤကိာ် အဝဲကက့ၤဆူ အနံၤဝဲန့ၣ် က့ၤက့ၤဝဲဒၣ်ဒီးအဖိအမါဘၣ်န့ၣ် အမါန့ၣ်ပထံၣ်ဘၣ်လၢပာ်ဖျါဝဲဒၣ်လၢက့ၤဃုဝဲဒၣ်အပၢ်အကစၢ်ယွၤ, က့ၤဃုဝဲဒၣ်အပၢ်ကစၢ်ယွၤအဂီၢ်, ဒီးတဘျီဃီအပၢ်န့ၣ် ဟဲက့ၤလူၤက့ၤအဖိမုၣ်လၢတၢ်သူၣ်ဒိၣ်သးဖျိး, အဃိန့ၣ် ဃုတ့ဝဲဒၣ်ကစၢ်ယွၤအဂီၤဝဲအံၤဒ်သိး ကမၤန့ၢ်ဝဲဒၣ်တၢ်အဲၣ်တၢ်ကွံ, ကမၤန့ၢ်ဝဲဒၣ်တၢ်သူၣ်ဖှံသးညီဒီးတၢ်သူၣ်မံသးမုာ်ဒီးဘါဝဲဘၣ်ဆၣ်သနာ်က့ဒီး, မ့ၢ်လၢကျဲတဘၣ်အဃိဒီး တကဲထီၣ်ဝဲဒၣ်တၢ်အဲၣ်တၢ်ကွံဘၣ်, မ့မ့ၢ်တခီကဲထီၣ်ဝဲဒၣ်တၢ်လီၤမုၢ်လီၤဖး, ဒီးကဲထီၣ်စ့ၢ်ကီးဝဲဒၣ်တၢ်အ့ၣ်လိာ်တိလိာ်. အဃိဆိကမိၣ်ဘၣ်နီၤ, ပှၤစးထီၣ်ဃုကစၢ်ယွၤလၢပှၤလုၢ်ထီၣ်တၢ်ဘျီဃီ တၢ်သံတၢ်ပှၢ်ကဲထီၣ်, ပှၤစးထီၣ်ဃုကစၢ်ယွၤလၢတၢ်ဃူတၢ်ဖိးဘျီဃီ တၢ်လီၤမုၢ်လီၤဖးကဲထီၣ်, ပှၤစးထီၣ်ဃုကစၢ်ယွၤလၢတ့အဂီၤဒီးဘါတဘျီဃီ တၢ်သူၣ်ဒိၣ်သးဖျိးသ့ၣ်တဖၣ် လၢမိၢ်ပၢ်ဖိအဘၢၣ်စၢၤသ့ၣ်တဖၣ်ကဲထီၣ်နီၤ, လီၤကမၢကမၣ်နီၤ, လီၤကမၢကမၣ်. ဒီးပမ့ၢ်ကွၢ်က့ၤလၢ 2 မိၤၡ့ပူၤစ့ၢ်ကီး ပကထံၣ်ဘၣ်ဝဲဒၣ်လၢ ဃုဝဲဒၣ်ကစၢ်ယွၤက့ၤလၢ တၢ်မၤလိာ်သ့ၣ်တဖၣ်, ဃုဝဲဒၣ်ကစၢ်ယွၤလၢတၢ်မၤလိာ်, ဒီးပထံၣ်ဘၣ်လၢတၢ်မၤလိာ်, မၤန့ၢ်ဝဲဒၣ်တၢ်မၤလိာ်ဘီ 11 ဘျီဃီန့ၣ် ပှၤအံၣ်စရ့လးဖိသံဖဲန့ၣ်အဂၤ 3000 ညီ, တၢ်မၤလိာ်. အဃိဒီးတနံၤညါအံၤ ပတၢ်ဃုကစၢ်ယွၤအံၤ မ့ၢ်ကျဲဘၣ်ကစီဒီဧါ, ကျဲမ့ၢ်တဘၣ်ဒီး ပကအိၣ်ဒီးတၢ်တူၢ်ဒ်န့ၣ်သ့ၣ်တဖၣ်လီၤ. ဒီးပမ့ၢ်ကွၢ်က့ၤတုၤလၢ 1 ၡမူၤအ့လးအစိၤလၢန့ၣ်ဝဲန့ၣ် ပှၤကညီသ့ၣ်တဖၣ်န့ၣ် ဃုဝဲဒၣ်တၢ်မနုၤန့ၣ် ဃုဝဲဒၣ်ပှၤကညီဒ်သိးအတၢ်ကပၢၤ, အခီပညီ စီၤပၤ, ဃုဝဲဒၣ်စီၤပၤသ့ၣ်တဖၣ်, ဃုဝဲဒၣ်ကစၢ်သ့ၣ်တဖၣ် လၢပှၤကညီကဒဲကဒဲအကျါန့ၣ်. ဒ်န့ၣ်အသိး ပှၤအံၣ်စရ့လးဖိလၢအမ့ၢ်ကစၢ်ယွၤပှၤဃုထၢသ့ၣ်တဖၣ်စ့ၢ်ကီး တၢ်လီစ့ၢ်ကီးဝဲဒၣ်, တတၢ်လီဝဲကစၢ်ယွၤပၢအီၤလၢၤဘၣ်, တၢ်လီဝဲဒၣ်လၢပှၤကညီပၢအီၤ, စီၤပၤပၢအီၤ, ဒီးဃုဝဲန့ၣ်. ဘၣ်ဆၣ်သနာ်က့ဒီး ကစၢ်ယွၤပၢအီၤအခါန့ၣ် ပှၤအံၣ်စရ့လးဖိဘၣ်မူဘၣ်ခိၣ်ဘၣ်ဆၣ်, စးထီၣ်လၢစီၤပၤပၢအီၤဝဲန့ၣ် တၢ်လဲၤသးတဘၣ်လီၢ်ဘၣ်စးလၢၤဘၣ် ပထံၣ်ဘၣ်. အနီၢ်နီၢ်န့ၣ် ပှၤအံၤတဃာ်ဖိသ့ၣ်တဖၣ်န့ၣ် အိၣ်ဒီးစီၤပၤ, အဝဲသ့ၣ်နာ်က့ ပတၢ်လီစီၤပၤလီၤ. အဝဲသ့ၣ်မုၢ်လၢ်ဝဲဒၣ်, ပမ့ၢ်မၤန့ၢ်စီၤပၤတဂၤဒု, ပမ့ၢ်မၤန့ၢ်စီၤပၤတဂၤဒုန့ၣ် ပကဒိကနၣ်အကလုၢ်တၢ်ကျဲၤထီၣ်လဲၤထီၣ်ကိၣ်. ဘၣ်ဆၣ်သနာ်က့ဒီး တနံၤညါအံၤ ပမ့ၢ်ကစၢ်ယွၤအတၢ်ဘၣ်တ့လီၤ. ပဝဲဒီးကစၢ်ယွၤအဘၢၣ်စၢၤန့ၣ် ကစၢ်ယွၤတတၢ်လီတၢ်အဂၤနီတခါဘၣ်. ပဝဲဒီးကစၢ်ယွၤအဘၢၣ်စၢၤန့ၣ် ကစၢ်ယွၤအဲၣ်ဒိးဟံးဒၣ်ပှၤမူဒါလၢလၢပှဲၤပှဲၤလီၤမ့ၢ်နီၤ. ပဝဲအီၤန့ၣ် တဘျီတဘျီပကွၢ်ထီၣ်တၢ်လၢလၢနံၤ, ပကံၣ်ထီၣ်ပသးလၢတၢ်မၤစၢၤလၢလၢနံၤ, ကစၢ်ယွၤအဲၣ်ဒိးဟံးပှၤမူဒါဘၣ်သး ဟံးပှၤမူဒါတသ့လၢၤဘၣ်, ဘၣ်ကွၢ်ကိးဝဲဒၣ်ဒ်န့ၣ်လၢအတၢ်တၢ်သးတမုာ်အပူၤ, ဒီးပဝဲစ့ၢ်ကီး ပတမၤန့ၢ်စ့ၢ်ကီးတၢ်သူၣ်မံသးမုာ်အလၢအပှဲၤဘၣ်နီၤ. အဃိန့ၣ် တနံၤညါအံၤ ပတၢ်ဃုက့ၤကစၢ်ယွၤတဂၤဃီဝဲအံၤန့ၣ် အလီၢ်အိၣ်ဒိၣ်မးလၢကဘၣ်မ့ၢ်ဝဲဒၣ်တၢ်အဘၣ်မ့ၢ်နီၤ. ဒီးလၢခံဝဲန့ၣ် ပမ့ၢ်ကွၢ်က့ၤလၢ 1 ၡမူၤအ့လးအဆၢဒိၣ်လၢအကတၢၢ်နီၤ 28 သ့ၣ်တဖၣ်ဝဲန့ၣ် ပထံၣ်စ့ၢ်ကီး အန့ၣ် ဃုဝဲဒၣ်တၢ်ခံးအစိကမီၤသ့ၣ်တဖၣ်, ဃုဝဲကစၢ်ယွၤတဘၣ်လၢၤဘၣ်, ဃုဝဲကစၢ်ယွၤတဘၣ်လၢၤဘၣ် ဘၣ်ဒ်န့ၣ် လၢခံမၤဝဲတဘၣ်လၢၤဝဲန့ၣ် ဃုက့ၤဝဲဒၣ်တၢ်ခံးအစိကမီၤ တနၢ်ပၢၢ်ဘၣ်, ပတသ့ၣ်ညါဘၣ်. မ့ၢ်ဒၣ်လၢပမိၢ်ပပၢ်တဲတ့ၢ်, ပဖံပဖုတဲတ့ၢ်အဃိဒီးပမၤထွဲလီၤ. ဘၣ်ဆၣ်သနာ်က့ဒီး လုၢ်လၢ်သ့ၣ်တဖၣ်အံၤန့ၣ် နမ့ၢ်တသ့ၣ်ညါအီၤလီၤတံၢ်လီၤဆဲးဒီး နအိၣ်လၢလုၢ်လၢ်အပူၤန့ၣ် မ့ၢ်ဝဲဒၣ်တၢ်ဆိၣ်အၢ. ကလၤတံအဆၢဒိၣ် 3 အဆၢဖိ 10 န့ၣ်တဲဝဲဒၣ်လီၤ. လုၢ်လၢ်သ့ၣ်တဖၣ်မ့ၢ်ဂ့ၤ, တၢ်စူၢ်တၢ်နာ်ဒ်လဲၣ်ဒ်လဲၣ်သ့ၣ်တဖၣ်မ့ၢ်ဂ့ၤ, နမ့ၢ်တနၢ်ပၢၢ်အခီပညီဒီးနအိၣ်မူလၢအပူၤန့ၣ် ပထံၣ်ဘၣ်လၢမ့ၢ်ဒၣ်တၢ်ဆိၣ်အၢလီၤနီၤ. အဃိဒီးတနံၤညါအံၤ ခီဖျိလၢတၢ်ဆဲးတၢ်လၤသ့ၣ်တဖၣ်မ့ၢ်ဂ့ၤ, ခီဖျိလၢကရၢကရိသ့ၣ်တဖၣ်မ့ၢ်ဂ့ၤ, ဒီးခီဖျိလၢတနီၤနီၤဃုကစၢ်ယွၤတဘၣ်လၢၤဘၣ်ဒီး ကစၢ်ယွၤန့ၣ်တအိၣ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် တနံၤညါအံၤ ပၢပှၤတုၤလၢမုၢ်မဆါတနံၤမ့ၢ်နီၤ. အဃိဒီးပမ့ၢ်ကွၢ်က့ၤလၢပတၢ်အိၣ်မူလီၤတံၢ်လီၤဆဲးန့ၣ် တနံၤညါအံၤ ပှၤကညီသ့ၣ်တဖၣ်န့ၣ် ဘၣ်မနုၤအဃိ မၤတၢ်ဒ်သိးအံၤသ့ၣ်တဖၣ်လဲၣ်. ပမ့ၢ်ကွၢ်လၢ အ့းဖ့းစူးအဆၢဒိၣ် 4 အဆၢဖိ 6 န့ၣ် တဲဝဲဒၣ်ရှဲရှဲဖိလီၤ. ကစၢ်ယွၤအိၣ်ဒၣ်ထဲတဂၤလီၤ. ကစၢ်ယွၤအိၣ်လၢပပူၤ အိၣ်လၢပချၢ အိၣ်လၢတၢ်လီၢ်ကိးပူၤဒဲး, ဒီးမ့ၢ်ကစၢ်ယွၤလၢအအဲၣ်ဒိးဟံးပှၤမူဒါ, ဒီးမ့ၢ်ကစၢ်ယွၤလၢ တနံၤညါအံၤအအဲၣ်ဒိးပာ်ဖျါထီၣ်ဝဲဒၣ် တၢ်မ့ၢ်ကစၢ်ယွၤဒ်လဲၣ်တဂၤန့ၣ် ပကသ့ၣ်ညါအီၤအဂီၢ်န့ၣ် တနံၤညါအံၤ အဝဲပာ်မူဝဲဒၣ်ပှၤမ့ၢ်နီၤ. အဃိဒီးတနံၤညါအံၤ ကစၢ်ယွၤန့ၣ် ပှၤကညီဃုအီၤလၢအတၢ်ကူၣ်တၢ်ဆးတသ့ဘၣ်. ပှၤကညီကပာ်စီဆှံအသးထဲလဲၣ်ထဲလဲၣ်ဒီးကလဲၤဆူကစၢ်ယွၤအအိၣ်တသ့ဘၣ်. ကလုၢ်ထီၣ်တၢ်ဒ်လဲၣ်ဒ်လဲၣ်ကလဲၤစ့ၢ်ကီး ကစၢ်ယွၤတမ့ၢ်အကျဲစ့ၢ်ကီးဘၣ်. ကစၢ်ယွၤကတဲာ်ကတီၤဝဲဒၣ်ကျဲလၢစီၤအၤဘြၤဟၣ်အစိၤဒီးတုၤလီၤလၢကစၢ်ယ့ၣ်ၡူးခရံာ်အစိၤဒီးတနံၤညါအံၤတုၤလီၤလၢ သးစီဆှံအဆၢကတီၢ်အံၤန့ၣ် ပကဘၣ်လဲၤတၢ်လၢကျဲဝဲန့ၣ်လီၤ. အဃိဒီးကစၢ်ယွၤတဂၤဃီဝဲန့ၣ်န့ၣ် ဟဲလီၤဒီးအုၣ်က့ၤခီၣ်က့ၤပှၤကညီ, ဒီးဖဲအတၢ်ဟဲလီၤဆူဟီၣ်ခိၣ်အခါဒီးအမံၤန့ၣ်မ့ၢ်ဝဲဒၣ် ယ့ၣ်ၡူး. အဃိဒီးတနံၤညါအံၤ တၢ်လၢပကဘၣ်သ့ၣ်ညါအီၤလီၤတံၢ်လီၤဆဲးဒီး ပကဘၣ်စူၢ်က့ၤနာ်က့ၤအီၤအဒိၣ်ကတၢၢ်န့ၣ် ယ့ၣ်ၡူးမ့ၢ်ကစၢ်ယွၤနီၢ်နီၢ်, ဒီးယ့ၣ်ၡူးမ့ၢ်ကစၢ်ယွၤအဖိ, ပဖိဝဲၢ်ကိနီၢ်နီၢ်. အဝဲအံၤန့ၣ်မ့ၢ်တၢ်တခါလၢ ကစၢ်ယွၤအတၢ်ကတဲာ်ကတီၤလၢပဂီၢ်, ဒ်သိးပမ့ၢ်မၤန့ၢ်ယ့ၣ်ၡူးန့ၣ် ပမၤန့ၢ်က့ၤဝဲဒၣ်ပှၤလၢအဟံးပှၤမူဒါ, ဒီးပှၤလၢအကတူၢ်တၢ်လၢပဂီၢ်လၢလၢပှဲၤပှဲၤလံ. ဒ် ဂ့ၤဒ့ၣ်တၢ်သးအလီၢ်, နီၢ်အံၤအုဒီးစီၤအၤဒၣ်, ကစၢ်ယွၤဟံးအီၤမူဒါလၢလၢပှဲၤပှဲၤအသိးန့ၣ်, တနံၤညါအံၤပှၤလၢအမၤန့ၢ်က့ၤဝဲဒၣ်ကစၢ်ယ့ၣ်ၡူးခရံာ်တဂၤစ့ၢ်ကီး, ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်ဖးဒိၣ်လၢ တၢ်လၢတၢ်ပှဲၤဝဲန့ၣ်ဝံၤလံ. ဒီး တဘျီတဘျီဒီး တၢ်သံကွၢ်အိၣ်ထီၣ်ဝဲဒၣ်, မ့မ့ၢ်ဒ်န့ၣ် ဒီးပမၤန့ၢ်မ့ၢ်ကစၢ်ယ့ၣ်ၡူးခရံာ်, ပတူၢ်လိာ်မ့ၢ်ကစၢ်ယ့ၣ်ၡူးခရံာ်လၢပပူၤ, ဘၣ်မနုၤအဃိဒီး တၢ်ဘၣ်လီၢ်ဘၣ်စးသ့ၣ်တဖၣ်တမၤအသးလဲၣ်. တဘျီတဘျီတုၤဒၣ်လဲာ် တူၢ်လိာ်ကစၢ်ယ့ၣ်ၡူးခရံာ်ဘၣ်ဆၣ် တၢ်ဆိကမိၣ်ဒံဝ့ၤဒံဝီၤသ့ၣ်တဖၣ်ဟဲထီၣ်လၢအပူၤအါမးတနီၤနီၤနီၤ. မ့ၢ် ယလဲၤဘၣ်လၢတၢ်လီၢ်ဖဲန့ၣ်အဃိဒီး ဟီၣ်ခိၣ်ဆူၣ်အဃိ ယဘၣ်ဆူးဘၣ်ဆါတၢ်ဟီဧါ, တၢ်ဒ်သိးန့ၣ်သ့ၣ်တဖၣ်နီၤ. တနံၤညါအံၤ ပကသံကွၢ်လီၤက့ၤဒၣ်ပသးလီၤတံၢ်လီၤဆဲး, ပထၢနုာ်ဃာ်ကစၢ်ယ့ၣ်ၡူးခရံာ်လၢပပူၤကစီဒီဧါ. တၢ်လၢယအဲၣ်ဒိးတဲဒီးတၢ်လၢကစၢ်ယွၤအဲၣ်ဒိးမၢပသ့ၣ်ညါန့ၣ် ပမ့ၢ်ထၢနုာ်ဃာ်ကစၢ်ယ့ၣ်ၡူးခရံာ်လၢပပူၤန့ၣ် မုၣ်ကီၤလံၢ်န့ၣ် အိၣ်ဝဲကိးတဘူၣ်လၢၤဘၣ်, အခ့အပှၤဆံးဆံးဖိတဂၤဒၣ်လဲာ် အိၣ်ဒီးပှၤတသ့လံၤတက့ၢ်လၢၤဘၣ်. အလီၢ်အိၣ်ဒၣ်တခါလၢ မ့ၢ်ပထၢနုာ်ဃာ်အီၤကစၢ်ယ့ၣ်ၡူးခရံာ်လၢပပူၤနီၢ်နီၢ်ဧါ, ပဒိးပၢဒိးဆှၢပသးလၢကစၢ်ယ့ၣ်ၡူးခရံာ်နီၢ်နီၢ်ကစီဒီဧါ, အဝဲန့ၣ်လီၤ. အဝဲန့ၣ်န့ၣ် ပမ့ၢ်စံးဆၢလီၤပသးလၢ ယၤန့ၣ် ယဒိးပၢဒိးပၢယဆှၢလၢကစၢ်ယ့ၣ်ၡူးခရံာ်လီၤ, ယၤန့ၣ် ယကွဲမုာ်ဂၤကစၢ်ယ့ၣ်ၡူးခရံာ်လၢယတၢ်အိၣ်မူပူၤန့ၣ် စံးဆၢ တၢ်ဆိကမိၣ်ကဒံကဒါမ့ၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ် တဘၣ်နာ်အီၤလံၤတက့ၢ်တဂ့ၤ. အဂ့ၢ်ဒ်အံၤ ပကဘၣ်သ့ၣ်ညါတၢ်တခါ, ပှၤလၢအအိၣ်လၢပကိးပူၤတဂၤန့ၣ် မၤနၢၤတၢ်ဒီးဒိးန့ၢ်တၢ်ခဲလၢာ်လၢဟီၣ်ခိၣ်တဘ့ၣ်အချၢအဃိဒီး တလိၣ်ပကိာ်ပဂီၤတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး တဘျီတဘျီန့ၣ် တၢ်သးဒ့ဒီသ့ၣ်တဖၣ်အိၣ်ဝဲ, မၤသးဒ်သိးတၢ်တလၢတပှဲၤ, တနံၤညါအံၤ အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်က့ၤအီၤန့ၣ်, ပကွဲမုာ်ဂၤကစၢ်ယ့ၣ်ၡူးခရံာ်ဒုးဝံၤလံ, ပတူၢ်လိာ်ဂၤကစၢ်ယ့ၣ်ၡူးခရံာ်ဒုးဝံၤလံ, ဘၣ်ဆၣ်သနာ်က့ဒီး လၢပတၢ်အိၣ်မူအပူၤန့ၣ် မ့ၢ်ကစၢ်ယ့ၣ်ၡူးခရံာ်မၤတၢ်သ့လံဧါ. အဝဲအံၤအလီၢ်အိၣ်လၢပကဘၣ်ဆိကမိၣ်အီၤ ခံပတီၢ်တပတီၢ်နီၤ. တနံၤညါအံၤတလိၣ်ပမၤတၢ်သ့နီတမံၤဘၣ်, လိၣ်ဒၣ်ကစၢ်ယွၤမၤတၢ်သ့လၢပပူၤလီၤ. ကစၢ်ယွၤမၤတၢ်မ့ၢ်သ့လၢပတၢ်အိၣ်မူအပူၤလံဘၣ်န့ၣ် တလိၣ်လၢၤဘၣ်, တလိၣ်တၢ်နီတမံၤလၢၤဘၣ်, လၢပှဲၤခဲလၢာ်လံ. အဝဲန့ၣ်စံးဆၢလီၤ. နကသ့နာ်က့ထဲလဲၣ်တသ့လီၤ, ကစၢ်ယွၤမၤတၢ်လၢနပူၤမ့ၢ်တသ့န့ၣ် အခီပညီတအိၣ်ဘၣ်. နကထူးတီၤနာ်က့ထဲလဲၣ်ထဲလဲၣ် ကစၢ်ယွၤမ့ၢ်တပၢၤဃာ်နတၢ်ထူးတၢ်တီၤ အခီပညီတအိၣ်ဘၣ်. နကအိၣ်ဒီးလီၢ်လၤဒိၣ်ထဲလဲၣ်ထဲလဲၣ် ကစၢ်ယွၤမ့ၢ်တပၢၤဃာ်နၤန့ၣ် အိၣ်ဒၣ်တၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. အဃိဒီးတနံၤညါအံၤ ပမၤန့ၢ်ဂၤကစၢ်ယ့ၣ်ၡူးခရံာ်လံ. မ့ၢ်ကစၢ်ယ့ၣ်ၡူးခရံာ်မၤတၢ်လၢပပူၤသ့ဧါတသ့ဧါ, လီၢ်လၢပကဆိကမိၣ်တၢ်ဂ့ၢ်ဖိတၢတခါလၢအမ့ၢ်ဝဲဒၣ်, မ့ၢ်ပမၤဃာ်တၢ်အၢၣ်လီၤဒီးကစၢ်ယွၤတခါခါ. ဘျီဘျီန့ၣ် ပမၤပဟးမၤ ကစၢ်ယွၤန့ၣ်တဃ့တၢ်အၢၣ်လီၤဘၣ်နီၤ. ကစၢ်ယွၤန့ၣ်အဲၣ်ဒိးဟံးပှၤမူဒါလီၤ. ပဂ့ၤဂ့ၤပအၢအံၤန့ၣ် အဲၣ်ဒိးဟံးပှၤမူဒါဒီး အဲၣ်ဒိးမၤတၢ်လၢအဂ့ၤကတၢၢ်လၢပဂီၢ်လီၤ. ပဝဲအံၤန့ၣ် ဘျီဘျီပလဲၤလၢပတၢ်ကူၣ်, ပလဲၤလၢပတၢ်ကူၣ်အံၤဘၣ်န့ၣ် ပတဲကစၢ်ယွၤ အအံၤတခါန့ၣ်ဟ့ၣ်ယၤ, အအံၤတခါန့ၣ်မၤစၢၤယၤ, နမ့ၢ်ဟ့ၣ်ယၤဒ်အံၤန့ၣ် ယကမၤဒ်အံၤ, နမ့ၢ်မၤစၢၤယၤဒ်အံၤန့ၣ် ယကမၤစၢၤဒ်အံၤ. မ့ၢ်ပအၢၣ်လီၤဃာ်ကစၢ်ယွၤအိၣ်တခါခါဒီးပသးပ့ၤနီၣ်ဧါ, ပကက့ၤဆိကမိၣ်က့ၤနီၤ. ပအၢၣ်လီၤ ပမၤဃာ်တၢ်အၢၣ်လီၤဒီးကစၢ်ယွၤဝံၤဒီး ပမ့ၢ်သးပ့ၤနီၣ်န့ၣ် ပကဘၣ်သ့ၣ်ညါလၢကစၢ်ယွၤအိၣ်လၢပပူၤဘၣ်ဆၣ် မၤတၢ်ဒီးပှၤတသ့ဘၣ်. အဂ့ၢ်ဒ်လဲၣ်, ပတမၤလၢပှဲၤပတၢ်အၢၣ်လီၤဒီး အဃိန့ၣ် အလီၢ်လၢပကဘၣ်ဃ့ကညးက့ၤ, ပကဘၣ်ဃုက့ၤ, တဘျီဘျီပသးပ့ၤနီၣ်ဒၣ်လဲာ်နီၤ. ယလဲၤကျဲတဘိညါအံၤနီၤ, ပလဲၤကျဲဝဲတၢ်တြီ, မၤကလၢပသးလဲၤတၢ် ပလဲၤတၢ်ဝဲန့ၣ် တၢ်ဒုးကဲထီၣ် တၢ်တြီဒ်န့ၣ်စ့ၢ်မးနီၤ. ဘျီဘျီဝဲတၢ်ဒုးကဲထီၣ်ဒီး ပဟဲက့ၤခိၣ်ခံန့ၣ် ပှၤတနီၤနီၤဒၣ် ကဘၣ်လဲၤတၢ်လဲၤဝဲမးတသ့န့ၣ်, ကဘၣ်လဲၤဆူညါသ့ၣ်တဖၣ်န့ၣ်ဒၣ် ဟဲက့ၤတသ့ဘၣ်န့ၣ် ကဘၣ်ဃ့တၢ်မၤဘီန့ၣ် ပတနီၤနီၤန့ၣ် ကဃ့ဝဲဒၣ် တၢ်အၢၣ်လီၤသ့ၣ်တဖၣ်မး, ကမၤတၢ်အၢၣ်လီၤသ့ၣ်တဖၣ်မးနီၤ. ကျဲတဝဲယဲယလဲၤမ့ၢ်ဖျိန့ၣ် ယကမၤဒ်လဲၣ်ဒ်လဲၣ် ဒ်သိးန့ၣ်သ့ၣ်တဖၣ်မးနီၤ. တဘၣ်မၤနါစိၤတဂ့ၤ, တၢ်သ့ၣ်တဖၣ်အံၤန့ၣ် ပမၤဒီးပမၤမုၢ်လၢပှဲၤဒ်တလိၣ်ဘၣ်. ပမၤမုၢ်တလၢပှဲၤန့ၣ် ပကဘၣ်သ့ၣ်ညါလၢပတၢ်အိၣ်မူအပူၤန့ၣ်နီၤ, ကစၢ်ယွၤမၤတၢ်တသ့ဘၣ်. အဃိန့ၣ် ကစၢ်ယွၤဟံးပှၤမူဒါတသ့ဘၣ်မး, အိၣ်လၢပပူၤဘၣ်ဆၣ် ဟံးပှၤမူဒါတသ့ဘၣ်နီၤ. အဝဲအံၤတၢ်ဂ့ၢ်တၢတမံၤ ပကဘၣ်ဆိကမိၣ်က့ၤနီၤ. ဒီးအခီပညီပမၤန့ၢ်ကစၢ်ယ့ၣ်ၡူးခရံာ်ဘၣ်ဆၣ်ဒီး တၢ်လၢတၢ်ပှဲၤမ့ၢ်တအိၣ်ဒီးပှၤမးနီၤ. တၢ်ဂ့ၢ်ခံမံၤတမံၤအံၤန့ၣ် မ့ၢ်ပမၤဃာ်တၢ်အၢၣ်လီၤဒီးပှၤကညီကဒဲကဒဲ ဒီးပမၤကမၣ်ဘၣ်တၢ်နီၤ. ဘျီဘျီတၢ်ပအိၣ် ပရ့လိာ်မုာ်လိာ်ပသးဒီး ပအိၣ်သကိးဒီးတၢ်ဖံးအီၣ်သကိးမၤအီၣ်သကိးနီၤ, တၢ်ဃ့လိာ်ကျိၣ်စ့သ့ၣ်တဖၣ်မ့ၢ်ဂ့ၤ, တၢ်မၤသကိးတၢ်အပူၤသ့ၣ်တဖၣ်မ့ၢ်ဂ့ၤနီၤ. ဘျီဘျီ ပဃံဂၤပှၤတိၢ်ဒီးပတဲအီၤ ပကဟ့ၣ်က့ၤခမစ့ၣ်, ဒီးခမစ့ၣ်ဒီးပတလဲၤဟ့ၣ်ဝဲန့ၣ်, ခမစ့ၣ်ဝဲန့ၣ် အနံၤတဂၤအသးပူၤမၤသးဒ်လဲၣ်. ဒ်အနံၤတဂၤအသးပူၤမၤသးအသိးန့ၣ် ဝဲစ့ၢ်ကီး ပကဘၣ်တူၢ်တၢ်သ့ၣ်တဖၣ်အံၤနီၤ. ဒ်န့ၣ်အသိးနီၤ တၢ်တနီၤနီၤန့ၣ်ဒိၣ်န့ၢ်ထီန့ၢ်နီၤ ပတသ့ၣ်ညါဘၣ်. ပတဲဃာ်လၢပမၤသကိးတၢ်လီၤ. ပမ့ၢ်မၤန့ၢ်ဝဲဒၣ် အမြတ် ပကဟံးတဂၤတဝး, အမြတ်အိၣ်လၢပစုပူၤ အနံၤတဂၤအီၤတသ့ၣ်ညါဘၣ်. ဝဲပလဲၤဟ့ၣ်အီၤ ပတဟ့ၣ်အီၤထဲသိးပမၤန့ၢ်တဝးဘၣ်, ပလဲၤဟ့ၣ်ဒီးတစဲးဖိ, အဝဲတူၢ်လိာ်ဝဲ, အဝဲတသ့ၣ်ညါဘၣ်, အဝဲတသ့ၣ်ညါဘၣ်, အဝဲတူၢ်လိာ်ဝဲ. ဘၣ်ဆၣ် ပမၤဂၤတၢ်အၢၣ်လီၤပမၤ, ပမ့တမ့ၢ်ပှၤခရံာ်ဖိတလိၣ်ဘၣ်န့ၣ်, ပမ့တမ့ၢ်ပှၤခရံာ်ဖိဒီး ပပာ်မ့ၢ်မုၣ်ကီၤလံၢ်လၢအလီတၢ် နလီတၢ်တဘၣ်နီတမံၤဘၣ်. ဘၣ်ဆၣ်မုၢ်တနံၤ နကဘၣ်က့ၤတူၢ်က့ၤဝဲဒၣ်ကစၢ်ယွၤအတၢ်သးထီၣ်လၢလၢပှဲၤပှဲၤ. ဘၣ်ဆၣ်ခီဖျိလၢပမ့ၢ်ကစၢ်ယွၤအဖိအဃိန့ၣ် ပပာ်မ့ၢ်ပှၤတီပှၤလိၤပှၤစီပှၤဆှံအဃိန့ၣ် တနံၤညါအံၤ အလီၢ်ဆိကမိၣ်ဂ့ၤနီၤ, ဆိကမိၣ်ဂ့ၤ. တနံၤညါအံၤ ကစၢ်ယွၤတပာ်မူပှၤဒ်သိး ပကအိၣ်မူတဘျီဃီန့ၣ် မၤပသ့အတၢ်မၤအဂ့ၤကတၢၢ်လၢပကပာ်ထီၣ်ထီပသးအဂီၢ်ဘၣ်. တနံၤညါအံၤ ကစၢ်ယွၤပာ်မူပှၤလၢ ပကဆိကမိၣ်က့ၤပတၢ်အိၣ်မူလၢမ့ၢ်ပမၤကမၣ်ဘၣ်ပှၤကညီဒ်လဲၣ်, ပမၤကမၣ်ဘၣ်ကစၢ်ယွၤဒ်လဲၣ်, ပမၤကမၣ်ဘၣ်တၢ်မနုၤဒ်လဲၣ်ဒ်လဲၣ်ဒီး ပကပီၢ်ယၢ်လီၤက့ၤပသးအဂီၢ်လီၤနီၤ. တနံၤညါအံၤ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်, ကစၢ်ယွၤတစံၣ်ညီၣ်တၢ်ညီညီဘၣ်, ဟ့ၣ်ပှၤတၢ်ခွဲးတၢ်ယာ်ဖးဒိၣ်အဃိ တနံၤညါအံၤ လီၢ်လၢပကဘၣ်ဆိကမိၣ်က့ၤနီၤ. က့ၤဆိကမိၣ်, ယဲယက့ၤဆိကမိၣ်က့ၤတခါတခါ, အိ အကံအကဲးလီၤ. တၢ်လၢယကဘၣ်ဃ့ကညးက့ၤပှၤကညီသ့ၣ်တဖၣ်အိၣ်အါဒိၣ်မးနီၤ. ပတဆိကမိၣ်ပတသ့ၣ်ညါဘၣ်, ဒီးပတဆိကမိၣ်ပတသ့ၣ်ညါဝဲန့ၣ်န့ၣ် အိၣ်ဒၣ်ပမၤန့ၢ်ဂၤကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်မၤတၢ်လၢပပူၤတသ့ဘၣ်နီၤ. ဒီးဒ်န့ၣ်သ့ၣ်တဖၣ်မ့ၢ်လၢမ့ၢ်ပှဲၤန့ၣ် အကတၢၢ်တခါလၢအမ့ၢ်ဝဲဒၣ် ပှၤလၢအဒိးတ့ဒိးဖျီဘူးသးလၢကစၢ်ယွၤအမဲာ်ညါသ့ၣ်တဖၣ်နီၤ, ပှၤက့ၤပမၤတၢ်အၢၣ်လီၤစ့ၢ်ကီးလၢ အဝဲအံၤမၤလၢကစၢ်ယွၤအမဲာ်ညါ, ဒီးယွၤပှၤစီဆှံသ့ၣ်တဖၣ်အမဲာ်ညါမ့ၢ်နီၤ. ပှၤလၢယဖီၣ်ဃာ်စုဝဲအံၤ ဘၣ်မုာ်ဂ့ၤဘၣ်ဖှီၣ်ဂ့ၤ, ဘၣ်ဆူးဘၣ်ဆါမ့ၢ်ဂ့ၤ, အၢၣ်လီၤနီၤ, ယမၤတၢ်အၢၣ်လီၤလၢ ယကအဲၣ်အီၤ, ယကအဲၣ်အီၤ, ပမၤဂၤတၢ်အၢၣ်လီၤဝံၤလံ, ဘၣ်ဆၣ်မ့ၢ်ပအဲၣ်အီၤကစီဒီဧါ. အခီၣ်ထံးဒ်ပကွၢ်အီၤဂ့ၤမ့ၢ်န့ၣ် လၢခံဘီအဝဲအိၣ်ဒီးတၢ်ဆူးတၢ်ဆါဘီမ့ၢ်ပအဲၣ်အီၤကဲဒ်ကစီဒီဧါ. ဘၣ်ဆၣ်ပတလၢတပှဲၤဘၣ်နီၤ, ပတလၢတပှဲၤဘၣ်န့ၣ် ကစၢ်ယွၤသ့ၣ်ညါဝဲဒၣ်လီၤ. အဃိန့ၣ် အလီၢ်အိၣ်ဒိၣ်မးလၢပဒီမါဝၤနီၤ, ပတဘျီဘျီန့ၣ်ပထံၣ်ဘၣ်, ပှၤဒီမါဝၤအိၣ်ဒီးဝၤအိၣ်ဒီးမါဒၣ်လဲာ်န့ၣ် တၢ်သူၣ်ဖှံသးညီတအိၣ်ထဲသိးမုၣ်ကမဲဘၣ်. နလဲၤလၢမုၣ်ကမဲဟံၣ်န့ၣ် နကွၢ်ပှဲၤဒီးဘၣ်န့ၣ် မုၣ်ကမဲန့ၣ်ထူၣ်ဖျဲးလၢတၢ်သ့ၣ်တဖၣ်န့ၣ် လၢတၢ်အၢၣ်လီၤသ့ၣ်တဖၣ်လၢာ်လံ. အဂ့ၢ်ဒ်လဲၣ် မ့ၢ်လၢအဝၤသံ အမါသံလံအဃိနီၤ. ဘၣ်ဆၣ်တနီၤနီၤန့ၣ် အိၣ်ဝဲဒၣ်ခံဂၤလၢာ် ဘၣ်ဆၣ်ပတထံၣ်ဘၣ်တၢ်မုာ်ဘၣ်. ဘၣ်မနုၤအဃိလဲၣ် အလီၢ်အိၣ်ဒိၣ်မးနီၤ, အဝဲအံၤအလီၢ်အိၣ်ဒိၣ်မး, အလီၢ်အိၣ်ဒိၣ်မးလၢ မ့ၢ်သ့မ့ၢ်ဘၣ်န့ၣ်နီၤ, ကိးနံၤဒဲးနီၤ, ပမ့ၢ်တဲ ပမါမ့ၢ်ဂ့ၤ ပဝၤမ့ၢ်ဂ့ၤနီၤ, ပမၤဂၤတၢ်အၢၣ်လီၤ, ပမၤဂၤတၢ်အၢၣ်လီၤလၢ ပကအဲၣ်နၤဒ်အံၤဒ်အံၤလၢကစၢ်ယွၤမဲာ်ညါဘၣ်ဆၣ် တလၢပှဲၤဘၣ်နီၤ, တလၢပှဲၤဘၣ်အဃိဒီးဝံသးစူၤနီၤ, မါနာ်က့ဒီးဒ်န့ၣ်လီၤ, ယဲနာ်က့ယမၤဂၤတၢ်အၢၣ်လီၤဘၣ်ဆၣ် ယတလၢပှဲၤဘၣ်နီၤ, ဝံသးစူၤယၤ ထဲပပျၢ်လီၤပသးဒီးပဝံသးစူၤလီၤပသးတၢ်ခံခါဖိန့ၣ် ကစၢ်ယွၤသးမံလံနီၤ. ထဲတၢ်ဝဲန့ၣ်န့ၣ် ကစၢ်ယွၤမၤတၢ်လၢပပူၤသ့လံနီၤ. အဝဲအံၤနီၤ မ့ၢ်တၢ်ကါဒိၣ်နီၤ. တနံၤညါအံၤ ဘၣ်မနုၤအဃိလဲၣ်န့ၣ် တဘျီတဘျီ တနံၤညါအံၤ အါတက့ၢ်ပှၤသံကွၢ်ယၤ, ပစူၢ်က့ၤနာ်က့ၤမ့ၢ်န့ၣ် ပမၤန့ၢ်ဂၤကစၢ်ယ့ၣ်ၡူးခရံာ်မ့ၢ်န့ၣ် ဒီးဘၣ်မနုၤအဃိကစၢ်ယ့ၣ်ၡူးခရံာ်အစိကမီၤသ့ၣ်တဖၣ်တဟဲနုာ်လဲၣ်, ဘၣ်မနုၤအဃိကစၢ်ယ့ၣ်ၡူးခရံာ်အတၢ်သူၣ်မံသးမုာ်သ့ၣ်တဖၣ် ပတမၤန့ၢ်လဲၣ်. အဝဲအံၤန့ၣ်ဆိကမိၣ်လီၤက့ၤပသးလီၤနီၤ. တၢ်တမံၤ မ့ၢ်ပမၤဂၤတၢ်အၢၣ်လီၤဒီးကစၢ်ယွၤဒီးပမၤကမၣ်ဘၣ်တၢ် ပတမၤလၢပှဲၤဧါနီၤ. ခံမံၤတမံၤ မ့ၢ်ပမၤကမၣ်ဘၣ်လီၤပဒီပုၢ်ဒီဝဲၢ်ကဒဲကဒဲဧါနီၤ. ဒီးသၢမံၤတမံၤ ပဆိၣ်ဂၤတၢ်အၢၣ်လီၤလၢတၢ်ဒိးတ့ဒိးဖျီဒီးမ့ၢ်ပအဲၣ်ပဖိပမါဒ်သိးန့ၣ် လီၤတံၢ်လီၤဆဲးကဲလံကစီဒီဧါနီၤ. တၢ်သ့ၣ်တဖၣ်အံၤ တဘၣ်ဆိကမိၣ်အီၤလၢဖှံဖှံညီညီဖိတဂ့ၤနီၤ. ဒိကနၣ်ဒီးဟံးန့ၢ်မ့ၢ်သ့ဒီး ဟံးန့ၢ်ကွၢ်, ဟံးန့ၢ်ကွၢ် တၢ်လီၤဆီကမၤသးလၢပဟံၣ်အပူၤနီၤ. ဟံးန့ၢ်မ့ၢ်တသ့ဒီးတဘၣ်ဟံးန့ၢ်တဂ့ၤ. မ့ၢ်တဲလၢတၢ်ဝဲအံၤတလိၣ်ဘၣ်ကမၣ်ဒီးတဘၣ်ဟံးန့ၢ်တဂ့ၤ. ဆဲးအိၣ်စ့ၢ်ကီးဒ်န့ၣ်တလိၣ်ဘၣ်နီၤ. တမ့ၢ်လၢပဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါဒီး ပကဘၣ်အ့ၣ်လိာ်တိလိာ်ပသးဘၣ်နီၤ. လၢပဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါအဃိ ပကအဲၣ်လီၤပသးအါထီၣ်အဂီၢ်လီၤနီၤ. အဝဲအံၤ တမ့ၢ်လၢ ပကဲသရၣ်လီၤပသးပဖီခိၣ် တမ့ၢ်လၢတၢ်မနုၤမးဘၣ်. ဘၣ်မနုၤအဃိလဲၣ် ယကလၢၤဘၣ်တၢ်သ့ၣ်တဖၣ်ဒီး ယမၤကွၢ်ဒီး ယမၤန့ၢ်တၢ်သူၣ်မံသးမုာ်လီၤဆီအဃိ ယဟ့ၣ်ခီဟ့ၣ်နီၤတၢ်လီၤ. အဃိဒီး လၢပမၤန့ၢ်ကစၢ်ယွၤဘၣ်ဆၣ် မ့ၢ်ယၤတၢ်သူၣ်မံသးမုာ်အိၣ်နီၢ်နီၢ်လံဧါ, မ့ၢ်တအိၣ်ဒ်န့ၣ် ယအဲၣ်ဒိးမၢပက့ၤကွၢ်ကဒါက့ၤ, ယအဲၣ်ဒိးပက့ၤကွၢ်ကဒါက့ၤ တၢ်အကါဒိၣ်လၢ ပဒီမါဝၤခံဂၤလီၤ, တၢ်အကါဒိၣ်ကတၢၢ်နီၤ. ပဒီမါဝၤခံဂၤ, ပဒီမါဝၤခံဂၤ ပမၤဂၤတၢ်အၢၣ်လီၤသ့ၣ်တဖၣ်န့ၣ် တလိၣ်လၢ ပမၤလၢ ပမၤတလၢတပှဲၤန့ၣ် ကစၢ်ယွၤသ့ၣ်ညါနီၤ. ထဲပဃ့ပျၢ်လီၤပသးဖိဝဲန့ၣ်တဂၤဒီးတဂၤ ကစၢ်ယွၤန့ၣ် သးခုပသ့ၣ်ဝဲန့ၣ်, တလိၣ်ပမၤတၢ်လၢၤဘၣ်, အဲၣ်ဒိးမၤန့ၢ်ပှၤတၢ်, အဲၣ်ဒိးဟံးပှၤမူဒါ, နဂီၢ်ကဒဲကတ့လီၤပှၤ, နဂီၢ်ကဒဲကမ့ၢ်တတ့လီၤပဝဲသ့ၣ်ဒီး မ့ၢ်တဖျီပှၤန့ၣ် အသးတမံဘၣ်အဃိဒီး တ့လီၤပှၤခံဂၤလၢာ်ဒီး ဒိးတ့ဒိးဖျီပှၤ, အဲၣ်ဒိးဟံးဝဲဒၣ်မူဒါနီၤ. အဃိဒီး ပှၤဟံးပှၤမူဒါအိၣ် အဝဲန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်. တုၤနမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်လံန့ၣ် ပှၤဟံးနၤမူဒါအိၣ်လံ, တလိၣ်နကိးဂီၤဒၣ်တၢ်နီတမံၤဘၣ်, တမ့ၢ်ထဲအံၤတဃၣ်ဘၣ်, အစိၤစိၤအဃၣ်ဃၣ်အဂီၢ် နကမၤန့ၢ်နဲ တၢ်မၢအထူအယိာ်လၢကစၢ်ယ့ၣ်ၡူးခရံာ်အဃိ, ဒီးတၢ်ဂ့ၢ်ဝဲအံၤန့ၣ် နမ့ၢ်တမၤန့ၢ်ဒံးဘၣ်န့ၣ် နကဘၣ်က့ၤဆိကမိၣ်လီၤက့ၤဒၣ် နတၢ်အိၣ်မူတခါတပတီၢ်ဘၣ်တပတီၢ်အဃိနီၤ. အဃိဒီးတနံၤညါအံၤ ယွၤန့ၣ် မ့ၢ်တတ့လီၤပှၤန့ၣ် အသးတမံဘၣ်အဃိဒီး တ့လီၤပှၤ, တ့လီၤပှၤအတၢ်ပညိၣ်လၢအဲၣ်ဒိးဟံးပှၤမူဒါအဃိဒီး ဟံးပှၤမူဒါ, ဟံးပှၤမူဒါဒီးမၤတၢ်လၢပပူၤကသ့အဂီၢ်န့ၣ် အိၣ်ဒၣ် ပကဆိကမိၣ်က့ၤ ကစၢ်ယွၤအတၢ်ကတဲာ်ကတီၤ, ကစၢ်ယွၤအဘျုးအဖှိၣ်လၢပဖီခိၣ်သ့ၣ်တဖၣ်နီၤ. ဝဲန့ၣ်န့ၣ် ပထံၣ်ဘၣ်အီၤသ့ဒၣ်လၢလံာ်စီဆှံပူၤလီၤ. ကစၢ်ယွၤအဲၣ်ပှၤဒ်လဲၣ်, အဲၣ်ပှၤထဲလဲၣ်, အဲၣ်ပှၤတုၤလၢအစိၤစိၤဃၣ်ဃၣ်ထဲလဲၣ်န့ၣ် ပမ့ၢ်တဖးလံာ်စီဆှံဒီး ပတသ့ၣ်ညါအီၤလီၤတံၢ်လီၤဆဲးဘၣ်. အဃိဒီးတနံၤညါအံၤ ကစၢ်ယွၤအိၣ်ဒၣ်ထဲတဂၤလီၤ. တနံၤညါအံၤ နမၤန့ၢ်အီၤသ့ခီဖျိလၢနတူၢ်လိာ်ကစၢ်ယ့ၣ်ၡူးခရံာ်လီၤ. နမ့ၢ်တမ့ၢ်ဒ်ပှၤတဂၤလၢ ဘါကစၢ်ယွၤဒ်လဲၣ်ဘၣ်ဆၣ်ဒီးတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် နတမၤန့ၢ်ပှၤဟံးနၤမူဒါအအံၤတဃၣ်ဒီးအစိၤစိၤအဃၣ်ဃၣ်ဒံးဘၣ်အဃိဒီး နကဘၣ်ယူဒၣ်နသး, နကဘၣ်လဲၤဒံးတၢ်လၢနတၢ်ကူၣ်တၢ်ဆး, နကပဲာ်ပၢ် ဒီးတကးဒံးဘၣ်ဒီး ခဲကတဃၣ်စ့ၢ်ကီး နကတုၤဆူတၢ်ဟးဂီၤ. အဃိဒီးတနံၤညါအံၤအလီၢ်အိၣ်ဒိၣ်မးလၢတူၢ်လိာ်ဘၣ်ဆၣ်ကစၢ်ယ့ၣ်ၡူးခရံာ်, အဝဲမ့ၢ်ကစၢ်ယွၤထဲတဂၤဃီလၢ အဟဲအုၣ်က့ၤခီၣ်က့ၤပှၤဒီးဟံးပှၤမူဒါလီၤ. တၢ်ဘျုးဒိၣ်မး, ကစၢ်ယွၤကဆိၣ်ဂ့ၤကလုၢ်ကထါဒီးယွၤအပှၤဂီၢ်မုၢ်ကိးဂၤဒဲးတက့ၢ်.